လံနီတဘျီ လဲၣ် ထံပူၤ ထံပူၤ လၢထံကျိနံၤ ထံနုာ်လီၤဖဲန့ၣ်ဒီး အိၣ်ကဲထံပူၤယါ ပိာ်ကျါကဲမတၤ ကဲ ညၣ်ပူၤ လၢန့ၣ်ညၣ်ပူၤ မုၢ်လီၤတီကစၢ်လံ တၢ်ကခံးလီၤ. မၤလီၤပာ်လၢဆီပူၤလံ. နဟးမုၢ်န့ၣ် ပှၤလ့ဘျါသ့ နတမၤကိးသးနတၢ်ကဲလီၤ. ဟဲဟးမုၢ်ဝဲသ့ ဝၤဖးအိၣ်ဘၣ်, ဝၤဟးအံၤနၤလၢဝၤဖးတအိၣ်ဘၣ်လီၤ, မ့မ့ၢ်အိၣ်လၢဒဲးနကွၢ်ဖိအဆူၣ်တလၢ, ဝၤဖးမ့ၢ်အိၣ်လၢနကွၢ်ဖိလဲၤလိာ်လီၤ, ဝၤဟးအံၤနၤလၢဝၤဖးတအိၣ်ဘၣ်လီၤ. ခုၣ်ယုၢ် သံတခိၣ်အံၤသံဖးဒိၣ်ညါ, ကၢလၢထံယီၤန့ၣ်, ဆိဟးလၢပှၤဝံၤမ့ၢ်နၢဃိဒိၣ်နၢဃိဆံးဧါ, မၤလၢညၣ်အီဝဲလၢတၢ်ဖိညီ, သဝဲန့ၣ်, တၢ်ဖိညီ တၢ်ဖိညီ, နကၠီလီၤစဲးဝဲဒၣ်, ကၠီလီၤစဲးဝဲ, ကၠီဒိၣ်မ့ၢ်ပာ်ဒီးဃၣ်သံဝဲ, ယမ့ၢ်ဟးယနီၣ်ဘၣ်ကၠီဒိၣ်မၤဒ်, ဟးဝဲဘၣ် ဟးဝဲတချုးဘၣ်, အကးဝဲလဲၣ်, ယကလိကးဘၣ်, အဒ်ချံပှဲၤတကံတၢ်ပူၤ, ပှၤခိၣ်, နံၤ, ပှၤတၢ်ဖိညီဒုး, ပကမၤအီၣ်ညၣ်ပှ့ၤဒ်အီၣ်လၢတၢ်ဖိညီ, ဝံၤလီၤ, ဝဲပျီဒီးဝဲမဲာ်ကဖု, ဝဲမဲာ်ဒီဒုးအဝဲ, ဟဲဘျီခးပသ့ခံဒုသၢဒုအီၣ်ဘၣ်, ဘၣ်ဒီးဆါလၢ ခွဲချ့တပၤန့ၣ် ခွဲချ့တပၤဒ်မုၢ်တံၢ်, ခွဲချ့တပၤမုၢ်, အဖိခွါယါလံနၤ, ယါလံ, ပကအီၣ် တဟါညါပကအီၣ်မ့ၤဒီး တၢ်ဖိညီညၣ်လီၤနီၤ, ဟဲဟဲဖိလီၤ, တၢ်ဖိညီညၣ်န့ၣ် ယကဖီန့ၢ်သုအနံၣ်များများနီၤ, ယကဖီယသုအနံၣ်များများ အထံတအိၣ်ဘၣ်, ဃ့ထးဒ့ဒီးတမ့ၢ်ယဲဘၣ်, တတီၤခီန့ၣ်တဲလၢမတၤတၢ်ပူၤလဲၣ်မုၢ်ကန့ၣ်, တၢ်တီၤန့ၣ်, အိၣ်ဝဲလၢလၢလဲၣ်ကိးန့ၣ်, ကွၢ်ဃဲဃဲတၢ်ခါဒ်တမ့ၢ်ဒီး, ထံပူၤ ထံပူၤတမ့ၢ်, လၢန့ၣ်ဂၤ တၢ်အိၣ်နီတမံၤဘၣ်လိာ်အီယါလံ, မ့ၢ်တအိၣ်နီတစဲးဘၣ်ဝဲအီလံ, အီဝဲန့ၣ် အဝဲနသးထံး, တၢ်ဆး တၢ်ဆးမ့ၢ်လၢမိၢ်လံပူၤဃါလံ, ပကွၢ်ဘီဘီလံနီၤ, ကွၢ်ဘီဘီ, နခီလီၤလၢယိၣ်ယလီၤ ယဟဲက့ၤပှၤခီလီၤယၤယလီၤ, ဟးဒီးကၠီကီၢ်, လဲၣ်, နကတဲယၤလဲၣ်လၢပှၤကွၢ်တၢ်ဖိအဂီၢ်, ဟ့ၣ်ဂံၢ်ဘါမး ကိး like ကိး share ကိး subscribe, ဟ့ၣ်ဂံၢ်ဘါက့ၤလိာ်သး, လၢပဟးလိာ်ကွဲတမ့ၢ်လၢပ တခါန့ၣ်ဘၣ်လၢပကစၢ်ဝဲတမ့ၢ်ဘၣ်မး, လၢပှၤဂီၢ်ယလီၤ, ဒီးဒ်သိးပအီၣ်ဘၣ်သိး ဒ်သိးသုသ့အီၣ်ဘၣ်ယလီၤမး, ဟ့ၣ်ဂံၢ်ဘါ, လၢန့ၣ်အဝဲ ပကၠီလၢလဲၣ်လီၤ လၢလၢယပုၢ်လီၤ, အဝဲန့ၣ် ယဝၢ်ချံမး ယဝၢ်ချံလီၤဒီး ယဝၢ်ချံလၢအဝဲဝၢ်ချံအီၤ, ဘၣ်ဝံၤလီၤတထံၣ်ဒီး ဝံၤလီၤမးန့ၣ် ပအီၣ်ဘၣ်ကသူတကပၢၤ, အီၣ်ကသူတကပၢၤ လၢဘၣ်ဖီတၢ်ဖိဒီးယၤလီၤမး, ယဆိကမိၣ် ပှၤဒီး ဘၣ်ဖီတၢ်ဖိလၢယၤလီၤနီၤ အဝဲ ယဆိကမိၣ်ဒီး ပှၤကဖီ ပှၤဖီနီၢ်ကီၢ်ဘၣ်လဲၣ်နီၤ, ယကဖီဒုးအီၤသု, ကဲ ပကထံၣ်လိာ်သးလၢအဝဲပဖီအခဲကတပဲာ်ဒီးနီၤ, တၢ်ဘျုးလီၤ, ထံၣ်လိာ်သးလၢဖီခဲကတပဲာ်ဒီး, ကဲ ကဲ, အဝဲအံၤစးဒီးလံနီၤ, လဲၤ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 , တဟါညါဒီး အဝဲအဆၢလီၤ, ဒ်မ့ၢ်ကယခးဝဲထံၣ်လၢၤ, ဖးန့ၣ်, ပိာ်ထီၣ်တဘူၣ်ဘၣ်န့ၣ် ဒ်သိးပှၤတဲ, ကျိမ့ၢ်သီၣ်ဖၠၣ်န့ၣ် ဘၣ်သ့ၣ်ညါ, တကပၤ မံလိမးလီၤ, မံလိမးလီၤ, အလိဝဲသ့ၣ်, ကျိပတဲခးဝံၤမးမးလဲၣ်, တနၤယကျိခိၣ်န့ၣ် ဟးန့ၣ် အမီၢ်မးမးလဲၣ် မ့ၢ်တအီၣ်တခါအီၣ်တခါလဲၣ်, ယကါခိၣ်တက့ၢ်မုၢ်မီၢ်, ယဟးလၢယကါန့ၣ်, အတအီၣ်ဘၣ်နၢဃိ, မ့ၢ်တနံၣ်ထီၣ်မံၤဘၣ်နံၣ်, တၢ်ကြဲးတၢ်အိၣ်တၢ်ဃီနံၣ် မုၢ်ကဖဲမုၢ်ဟါလီၤယဲၢ် မ့ၢ်လဲၤစၢ်ဖဲန့ၣ်ခးဘၣ်ထီၣ်မံၤ, တဟါညါဒီးဟဲဟး, ဟးပျီၢ်ဒီးလီၤမးဘၣ်တဲ, ဟးအီၣ်ဝံၤမ့ၤကဒံကဒါ ဟးထ့သးလၢမ့ၣ်အူပူၤကပၤ, မုၢ်ကဲနီၤ, ဘျီခီၣ်ဘျီခီၣ်နဟးယဲ နဟးမၤဟးမုာ်ယိာ် ကွၢ်ဒီးထံၣ်လီၤလၢ, လၢမ့ၢ်ဒီးလီၤ, လီၤလံ လီၤလံ တၢ်နမူနၢဆၢလီၤလံ. အဘၣ်မၤမ့ၣ်အူကဲ မၤမ့ၣ်အူကွၢ်တဖျါဒီး, ဖိ, ပှ့ၤဒိၣ်နာ်က့ မၤန့ၢ်မ့ၣ်အူဘၣ်ကွၢ်တဖျါယဘၣ်ဒီး, ဝဲအိၣ်ဒံး, အိၣ်ဒံးလၢ California နီၤ. ဖိရၢပှ့ၤဒိၣ်န့ၣ် မၤန့ၢ်မ့ၣ်အူဒွးကဲဘၣ်. ဒီးတၢ်နမၤသ့ၣ်တၢ်မ့ၢ်ဘၣ်ကၠီၣ်လၢနၤလၢကၠီၣ်ထံကျါဒီး, အိၣ်ထံကျါ, အိၣ်ထံကျါ, ကဲထီၣ်ဘၣ်, ဟးဂီၤလၢ, ပလ့ဘၣ်တသီခံသီ တသီခံသီဝဲလၢလံအီၤတဘျီဒ်လဲၣ် တူၢ်ယူၤန့ၣ်, န့ၣ်လၢဟံးလၢ, ဝဲလံာ်စီဆှံကၠိယါတဲတမျိုးယဲလဲၣ်. ဟါ, ပအိၣ်ဝဲလံာ်စီဆှံကၠိမ့ၢ်တဲတမျိုးယဲလဲၣ်န့ၣ်. ဒီးယဲသ့ၣ်ယတဲတၢ်မ့ၢ်တၢ်တီယၤ, ပမ့ၢ်တဝဲပှၤညီဖံလီၤ, တၢ်န့ၣ်ပက့ၤဖီဒီးဝဲမဲာ်ညါမး ဝဲမဲာ်ခါ, မ့ၢ်သ့ၣ်ညါလၢကန့ၢ်တၢ်ဖိညီညါယဲ ပဟဲကၠီဒီးဝဲမဲာ်ခါနီၤ, အဝဲခိၣ်သၣ်ဃံန့ၣ်, ခိၣ်သၣ်ဃံန့ၣ်ဖးန့ၣ်, တၢ်နၢမူတလီၤဒံးဘၣ်နီၤ, အလီၤဟီန့ၣ်လီၤဒၣ်ဖဲပ တဲလၢတယီန့ၣ်မုၢ်နၤန့ၣ် ပှၤကွၢ်ဝဲအဖျါဘီတဂ့ၤဘၣ်မး ပှၤသးပှၢ်တဲ, ပှၤမ့ၢ် ဘၣ်ဃးဘၣ်, အဘီ, တယီမုၢ်နၤန့ၣ် ကွၢ်မ့ၢ်ဖျါမ့ၢ်ဘီန့ၣ် နနါလံနၤန့ၣ်, အဘီဘၣ်, တလူၤမိၢ်လူၤပၢ်တချုး ဒီးတၢ်လဲၤကၢလီၤတၢ်ထံကျါဟါ, အတူယူၤ, လီၤစုထံကျါလံဧါ, မ့ၢ်ဝဲလဲၣ်ဒၣ် ဘၣ်ကၠီၣ်ဒီဖျၢၣ် တလီၤစုထံကျါ ယကနၣ်တသ့တဒိၣ်လဲၣ်နၤန့ၣ်, နကဘၣ်နဖျၢၣ်ဆံးဘၣ်န့ၣ်, တဖျၢၣ်မၤဆံးဘၣ်န့ၣ် လီၤကီ, တဖျၢၣ်ပီၣ်ဘျဲၣ်မး ပှၤလံၣ်အီၤမးတဲ, ပတၢ်အိၣ်တီလၢပှၤကီမး ပှၤတဲလၢတၢ်အိၣ်တီမး, ဒီးတဖျၢၣ်ဆံးဘၣ်ညါ နမၤတနၣ်ရံၣ်မးတဆံးဘၣ် တနံၣ်တူၢ်ယူၤန့ၣ်, နၣ်ရံၣ်ဆံးဘၣ်ဆံးမ့ၢ်ဘၣ်လံ, မၤတနၣ်ရံၣ်ဆံးဘၣ်, ကၠွတံၢ်ကီး တၢ်ဖိညါကၠွတံၢ်နဂီၢ်, အဃိတဲဝဲကဲဝဲနၤ, နဟဲတဟါညါမၤသးလဲၣ်လၢနဂီၢ်, ကစၢ်ဧၢ နၢမူပသ့တဘၣ်ဘၣ်လံ, နတဲဝဲကဲဝဲ နဟဲတဟါညါမၤသးလဲၣ်, နဝဲဒံး, နမၤနၢလီၤအီၣ် နမၤအီၣ်, တမံၤန့ၣ် နမံၤမးကမၤအီၣ်, နကိးအါကိးဆ့နၤ, နဘၣ်ဃ့ၢ်တဃ့ၢ်မးဆံးတခါ, ပထံၣ်လိာ်သးလၢပမ့ၢ်အီၣ်ဒီးမးနီၤ ဒီပုၢ်ဝဲၢ်, ပကအီၣ်ဘၣ်, တၢ်ဖိညီညၣ်နီၤ, တၢ်ဖိညီညၣ်န့ၣ် ဘၣ်မနုၤဃိ တမ့ၢ်ရဲၣ်ခိၣ်ဘၣ်နီၤ. ဘၣ်မနုၤဃိ ပဖီဝဲဒၣ် ပဖီဝဲအထံအါယဲလဲၣ်န့ၣ် အခီပဃ့ၢ်အီၤဒံးလီၤနီၤ, တမ့ၢ်လၢအဝဲန့ၢ်ဂၤဒံးဘၣ်, အခိၣ်သၣ်ဃံ, အခိၣ်သၣ်ဃံ အဘ့ၣ်မးမး, အဘ့ၣ်မး အ့ၣ်မးတနံၣ်ဘၣ်အဃိသတး, ပကဃ့ၢ်အီၤဝံၤမး တုၤလၢထံလီၤသံး ဒီးတၢ်လၢ်န့ၣ်, တၢ်ဒီးတၢ်လၢ်ဒိၣ်န့ၣ် အဝဲကကဲထီၣ်ဝဲဒၣ်အဝဲ အနံၣ်မ့ၢ်မ့ၢ်မး, ပယီၤကိးအနံၣ်မ့ၢ်မ့ၢ် ပှၤကညီကိးယဲလဲၣ်, ကသူအဆၣ်န့ၣ် အါအါထီၣ်မး, အဝဲနကစံၣ်ဘီ နကစံၣ်ဘီဝံၤမး, နကစံၣ်ဘီဝံၤလၢအသိန့ၣ်က့ၤထီၣ်န့ၣ်, တုၤလၢထံလီၤသံးအသိက့ၤထီၣ်မး ပဝံၤမး, တၢ်အိၣ်တ ကတီၢ်ခဲန့ၣ် ပဖီဆိဘၣ်ယဲကဲလီၤ, ဘၣ်မနုၤဃိလဲၣ် ပကဘၣ်ဃ့ၢ်ဝဲဒၣ်ဒံး, အသူၣ်အပှ့ၤမနုၤမနုၤန့ၣ် နာ်က့နအီၣ်နံၣ်လံ, အီၣ်နံၣ်လံ, နအီၣ်ထံတနံၣ်လံ, ပအိၣ်ခိးလီၤလၢ အဝဲလီၤသံးလီၤနီၤ, အိၣ်ခိးလီၤသံးလီၤန့ၣ် ပကအီၣ်မ့ၤ, အီၣ်တကိးမ့ၤ ပဟဲဒီပုၢ်ဝဲၢ်လွံၢ်ဂၤလီၤ, ဒီပုၢ်ဝဲၢ်လွံၢ်ဂၤ ပအီၣ်ဘၣ်တၢ်ဖိညီ, အီၣ်ဘၣ်ညၣ်ယဲ, ဒီးနက တဒီဘံၣ် တဒီဟးထီၣ်လံနၤ, အဝဲအီၣ်ဝဲ လၢဂၤဘၣ်ကဘၣ်လီၤ, အီၣ်ဝဲလၢ ကလဲၤလၢလၢ, ကဲတဆံနမၤန့ၣ် စံးဘျုးနၤပၢ်သးဘိစီဆှံယွၤကစၢ်, နဆိၣ်ဂ့ၤပှၤ နကကဲထီၣ်တၢ်လၢပဂီၢ်, နကကဲထီၣ်တၢ်အီၣ်လၢဟါလီၤနၤလၢအံၤ, အဝဲသ့ၣ်န့ၣ်ကဲထီၣ်ပှၤတၢ်ဂံၢ်တၢ်ဘါ မူခိၣ်တၢ်ဂံၢ်တၢ်ဘါ ခံမံၤခံဖျၢၣ်လၢကကဲဘၣ်နၤ ဆိၣ်ဂ့ၤမၤစၢၤ လၢခရံာ်ပၢ်ယွၤကစၢ်န့ၣ်တက့ၢ်. အၤမ့ၣ်. လၢယၤလံနီၤ အံၤ, ယၤလံ ယၤလံ ယၤလံ, ဝဲခိၣ်သၣ်ဃံဖျၢၣ်အံၤ မိၤဆိယၤလံ, ယၤ ပကဖီဃ့ထးဒ့ဒီး အဝဲသ့ၣ်ဘၣ်သးအီၣ်ဒၣ်ထံလီၤဒၣ် ခိးတကဲလၢၤ, နခိးတကဲယၤခိးတကဲလီၤ, အီၣ်ကလၢၤအနၤအံၤ, ကလၢၤအနၤအံၤ, ဘဲဘဲဘဲ, လၢကလၢၤအီၤ, လၢယၤဝဲဒၣ်ဟးလၢပှၢ်ပူၤနီတဘျီဘၣ်, အမ့ၢ်တလဲၤ ကအီၣ်ယံၤနၤ, အမ့ၢ်တလဲၤလူက့ၤမ့ၤဟါလၢက့ၤဒၢက့ၤ, လ့ဂၤမး, လ့ဂၤမး လၢာ်လံ, ဝံၤဧါ, အဒိခဲ, အဒိခဲ, ဒိခဲ, ယၤအံၤ, တၢ်ဖိညီညၣ်မးအံၤ, လၢန့ၣ် မိၢ်ပှၢ်ဒီဒူဒံးလၢန့ၣ်, လ့တၢ်မံယဲၢ်, လၢအကျါန့ၣ်, လၢ, အိၣ်ဒီဒူၣ်ဒံးဖဲန့ၣ်, ဝံၤဧါ, ဘၣ်ဒီးနကၠီစုလၢနဝံၤဘၣ်ဒီးအိၣ်နီတဘျီဘၣ်, နကၠီမးတသ့ဃီစုဒံးဘၣ် ယမ့ၢ်တအီၣ်ဒံးဘၣ် အိၣ်ခဲခးဝဲမး, ဘၣ်ငါကွၢ်, တၢ်တမ့ၢ်ရဲၣ်ခိၣ်ဘၣ်, မ့ၢ်ရဲၣ်ခိၣ်ဘၣ်, ဘျဲလံ, ဘၣ်ဟးညၣ်ဖးဝူၣ်ညါ, တၢ်စးလၢပှၤဒိဒီးအီၣ်မးအီၣ် အီၣ်မးအီၣ်ဒီး တၢ်ဒုးကဲထီၣ်ဘၣ်ဖၢခါအံၤ, ပှၢ်တမူတကိးဟးအီၣ်မ့ၤ, အီၣ်ဘၣ်နကံၣ်နကၠိဒီး အဝဲတၢ်ဖိညီညၣ်မနုၤညၣ်လၢ သူမွဲကျိနံၤညါလဲၣ်, မၤဘၣ်ဘၣ်, အီၣ်သူအသးလၢအဝဲတၢ်ဖိညီခိၣ်သၣ်ဃံ အခါဂဲၤညါလဲၣ်, အခါဂဲၤဧါ နကတိၤဝံၤဒီးဒုးတၢ်မုာ်ထံ, ဒုးတၢ်ဖးမုာ်, အဝဲ, အဝဲမၤတဲ တဲတၢ်တ မ့ၢ်ဝံၤသ့ဃၢၤလီၤခီဘ့ၣ်န့ၣ်,